2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါနိၣ်ဝ့ဘၢၣ် 5 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNU မၤနၢၤပျီဟီၣ်ကဝီၤကဆှီဝါလ့သုးကလၢၤ သုးကီၣ်ကးသုးဖိတဖၣ်ဟးထီၣ်ကွံာ်လၢသုးကလၢၤတၢ်ကစီၣ်, ကီၢ်ရ့ၣ်ချၢၣ်တြူၢ်ဟီၣ်ကဝီၤအပူၤ တၢ်ဒုးကဲထီၣ်သးလၢ KNLA တၢ်ပၢၢ်ဆၢသုးပာ်ဖှိၣ်ဒီး သုးကီၣ်ကးအဘၢၣ်စၢၤအဃိ သုးကီၣ်ကးပှၤသုးဖိဘၣ်သံဝဲ 13 ဂၤဒီး တၢ်ဖီၣ်န့ၢ်မူဒံး 15 ဂၤတၢ်ကစီၣ်, ပှၤလၢဘၣ်တၢ်လံၣ်တၢ်လီအီၤလၢ online တၢ်လံၣ်တၢ်လီကျိၣ်စ့ ဟဲအါထီၣ်လၢကီၢ်အ့ၣ်ဒံယါ, တၢ်ပာ်ပနီၣ် ASEAN ထံကီၢ်ယဲၢ်ဘ့ၣ်ဒံး online တၢ်လံၣ်တၢ်လီတၢ်ပညိၣ်အလီၢ်ဒီး လၢဖိသဲစးအပူၤ အံၣ်စရ့လးဟ့ၣ်ဒုးသ့ၣ်ညါဝဲလၢ ကမၤတဲာ်တၢ်ဆဲးကျိးဒီး ဘၢမုၢ်ဆၢဖုၣ်ကရၢတၢ်ကရၢကရိတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU သုးက့နီၣ်ဂံၢ် 7 မၤနၢၤပျီဟီၣ်ကဝီၤအပူၤ ကဆှီဝါလ့သုးကလၢၤသုးဖိလၢအိၣ်ဆီလီၤဃာ်အသးတဖၣ် KNLA သုးပာ်ဖှိၣ်တဖၣ်လဲၤခးအီၤကိးမုၢ်နံၤဒဲးအဃိ ဖဲလါနိၣ်ဝ့ဘၢၣ် 1 သီနံၤန့ၣ် ပာ်တ့ၢ်ကွံာ်သုးကလၢၤဃ့ၢ်ဟးထီၣ်ကွံာ်အဂ့ၢ် KNLA ဂ့ၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. သုးကလၢၤအံၤ တၢ်ပၢၢ်ဆၢသုးပာ်ဖှိၣ်တဖၣ်လဲၤခးအီၤလၢစုဘျၢ drone ဒီးတၢ်ဒုးစဲးပျဲတလီၢ်လီၢ်အဂ့ၢ်တဲဝဲန့ၣ်လီၤ. သုးဖိလၢဃ့ၢ်ဟးထီၣ်လၢသုးကလၢၤအံၤ လဲၤပာ်ဖှိၣ်ထီၣ်က့ၤအသးဒီး သုးကီၣ်ကးအနီၣ်ဂံၢ် 913 နိၣ်ဒ့သုးကလၢၤအဂ့ၢ် ဂ့ၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. လၢကတီၢ်အံၤ သုးကီၣ်ကးသုးဖိလၢအိၣ်ဖဲ နီၣ်ဂံၢ် 913 သုးကလၢၤတဖၣ် တၢ်ဆဲးကျိးအီၤလၢ ကပာ်ဖှိၣ်မၤသကိးတၢ်ဒီး KNLA ဘၣ်ဆၣ် တတူၢ်လိာ်ဝဲဘၣ်အဂ့ၢ် ပှၤလၢအိၣ်ဘူးဒီး KNLA သုးဖိတဖၣ်တဲဝဲန့ၣ်လီၤ. ကတီၢ်အံၤ KNLA သုးက့နီၣ်ဂံၢ် 7 ဟီၣ်ကဝီၤ နိၣ်ဒ့သုးကလၢၤ တၢ်ပၢၢ်ဆၢသုးပာ်ဖှိၣ်တဖၣ် ကဝီၤကးတံာ်အီၤအဃိ ကဲထီၣ်တၢ်ဂ့ၢ်ကီလၢသုးကီၣ်ကးကဆှၢတၢ်အီၣ်တၢ်အီအဂ့ၢ်တဲဝဲန့ၣ်လီၤ. R2K Radio 2 Karen. ဖဲ 2024 နံၣ် လါနိၣ်ဝ့ဘၢၣ် 1 သီနံၤ ကီၢ်ရ့ၣ်ချၢၣ်တြူၢ်ဟီၣ်ကဝီၤလၢၢ်ဒိၣ်ကီၢ်ဆၣ်အပူၤ တၢ်ဒုးကဲထီၣ်သးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲ သုးပာ်ဖှိၣ်ဒီး သုးကီၣ်ကးအဘၢၣ်စၢၤအဃိ သုးကီၣ်ကးပှၤသုးဖိဘၣ်သံဝဲ 13 ဂၤ ဒီးတၢ်ဖီၣ်န့ၢ်မူဒံး 15 ဂၤအဂ့ၢ် ဒီကလုာ်ဃုဖိပဒိၣ်တၢ်ဒီသဒၢဝဲၤကျိၤ ကလံၤထံးကီၢ်ခီသုးဟီၣ်ကဝီၤ ထုးထီၣ်ပာ်ဖျါဃာ်ဝဲန့ၣ်လီၤ. တၢ်ပၢၢ်ဆၢသုးပာ်ဖှိၣ်ဒီးသုးကီၣ်ကးအဘၢၣ်စၢၤ တၢ်ဒုးကဲထီၣ်ဒံးသးဖဲ လၢၢ်တြဲၤကီၢ်ဆၣ် ဆ့ၣ်ယိၤခ့ၣ်သဝီဒီး မူကီၢ်ဆၣ်ယွၤကၠံအ့သဝီကပၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNLA သုးရ့ၣ် 9 သိၣ်ဒူလီၤဆီ ရိမါသုးရ့ၣ် 2 သုးကျိၤဒီး ကလံၤထံးသုးဟီၣ်ကဝီၤ နီၣ်ဂံၢ် 2 သုးဟီၣ်ကဝီၤအဒ့ သုးရ့ၣ် 3702 သုးပာ်ဖှိၣ်တဖၣ် လဲၤဒုးဝဲ သုးကီၣ်ကးအသုးကလၢၤလၢအိၣ်ဆီလီၤသးဖဲ ဆ့ၣ်ယိၤခ့ၣ်သဝီအဂ့ၢ် ကလံၤထံးသုးဟီၣ်ကဝီၤ ထုးထီၣ်ပာ်ဖျါဃာ်ဝဲဖဲ လါနိၣ်ဝ့ဘၢၣ် 4 သီနံၤန့ၣ်လီၤ. တၢ်ဒုးအပူၤ သုးကီၣ်ကးပှၤသုးဖိသံသၢဂၤဝံၤ တၢ်မၤန့ၢ်စ့ၢ်ကီး ကျည်တရံးကျိတခိၣ်, ကျိချံ 174 ဖျၢၣ်ဒီး ကျိချံပှာ်သၣ်တနီၤအဂ့ၢ်စံးဝဲန့ၣ်လီၤ. တၢ်ဒုးကဲထီၣ်သးဝံၤလီၢ်ခံ သုးကီၣ်ကးခးလီၤကျိဖးဒိၣ်ဆူ ဆ့ၣ်ယိၤခ့ၣ်သဝီပူၤအဃိ လီၢ်ကဝီၤကမျၢၢ်ဘၣ်ဒိဝဲခံဂၤန့ၣ်လီၤ. တၢ်ဒုးကဲထီၣ်သးလၢ လၢၢ်ဒိၣ်ကီၢ်ဆၣ် ယွၤကၠံအ့သဝီတကပၤတၢ်ကစီၣ်တခီ ကလံၤထံးကီၢ်ခီသုးဟီၣ်ကဝီၤ ဘိးဘၣ်ရၤလီၤဃာ်ဝဲဖဲ လါနိၣ်ဝ့ဘၢၣ် 2 သီနံၤန့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကလံၤထံးသုးဟီၣ်ကဝီၤ နီၣ်ဂံၢ် 2 သုးဟီၣ်ကဝီၤအဒ့ P20873 ရိမါသုးကျိၤ 1 သိၣ်ဒူလီၤဆီသုးရ့ၣ် P29914 ရိမါသုးကျိၤ 2 ဒီး ဖၠူကမျၢၢ်တၢ်ဒီသဒၢသုးတဖၣ် ပာ်ဖှိၣ်ဒုးဝဲသုးကီၣ်ကးအသုးလၢဟဲနုာ်လီၤဖဲ ယွၤကၠံအ့သဝီခိၣ်ထီၣ် ကၠိဃိာ်ကပၤအဂ့ၢ် ထုးထီၣ်ပာ်ဖျါဃာ်ဝဲန့ၣ်လီၤ. ခံခီခံကပၤတၢ်ဒုးအပူၤ သုးကီၣ်ကးပှၤသုးဖိဘၣ်သံဝဲ 10 ဂၤဝံၤ ဘၣ်ဒိဝဲ 15 ဂၤအဂ့ၢ်စံးဝဲန့ၣ်လီၤ. တၢ်ဒုးကဲထီၣ်ဝံၤလီၢ်ခံ သုးကီၣ်ကးတကပၤဟဲကွၢ်ဟုၣ်ကွၢ်စူၣ်တၢ်လၢ ကလံၤကျါအသိး ခးလီၤကျိဖးဒိၣ်တဖၣ်အိၣ်ဝဲတဘျုးဃီအဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲန့ၣ်လီၤ. R2K Radio 2 Karen. Digital online တၢ်လံၣ်တၢ်လီကျိၣ်စ့ ဟဲအါထီၣ်ဖဲကီၢ်အ့ၣ်ဒံယါဝံၤ ကတီၢ်ခဲအံၤထံလီၢ်ကီၢ်ပူၤတခီ ကီၢ်ပယီၤပာ်ဃုာ် Cambodia, Vietnam, Laos ကၠီၣ်တဲၣ်အ့ရှၢမုၢ်ထီၣ်ကလံၤထံးတဖၣ် တၢ်ပာ်ပနီၣ်ဃာ်အီၤဒ်တၢ်လံၣ်တၢ်လီတၢ်ပညိၣ်အလီၢ်အသိးအဂ့ၢ် India Today တၢ်ကစီၣ်ပာ်ဖျါဃာ်ဝဲန့ၣ်လီၤ. တၢ်ကစီၣ်သန့အတၢ်ဃိထံသ့ၣ်ညါဖီခိၣ် ပှၤကူၣ်လဲၤမၤကၤတၢ်တဖၣ်တဲဝဲလၢ တၢ်ကဟ့ၣ်ပှၤကီၢ်အ့ၣ်ဒံယါဖိတဖၣ်တၢ်ဖံးတၢ်မၤဝံၤ တၢ်မၢလဲၤဆူကီၢ် Cambodia ဝံၤအလီၢ်ခံ တၢ်မၢန့ၢ်ဆူၣ်အီၤဖဲ online တၢ်လံၣ်တၢ်လီ game ဒီး cyber ကွီၢ်မ့ၢ်တၢ်မၤကမၣ်တဖၣ်အပူၤအဂ့ၢ်စံးဝဲန့ၣ်လီၤ. ကီၢ်အ့ၣ်ဒံယါမီၤသီဝဲၤဒၢး ဘၣ်ထွဲကီၢ် Cambodia စ့ၢ်ကီး ဟ့ၣ်ကူၣ်ဘိးဘၣ်ရၤလီၤဃာ်အထံဖိကီၢ်ဖိလၢ အဃုဖံးဃုမၤတၢ်တဖၣ်အဂီၢ်ဝံၤ တၢ်သုတလဲၤဃုဖံးဃုမၤတၢ်ဒီးတၢ်ဟးကသူၣ် visa ဆူကီၢ် Cambodia အဂ့ၢ် တဲဆီၣ်တခူထီၣ်ဃာ်ဝဲန့ၣ်လီၤ. တဲလံာ်လီၤဝဲလၢတၢ်ကဟ့ၣ်တၢ်ဖံးတၢ်မၤလၢတၢ်ဘျုးတၢ်ဖှိၣ်အိၣ်အါလၢကီၢ် Cambodia ဝံၤ ပှၤကီၢ်အ့ၣ်ဒံယါဖိတဖၣ်လဲၤနုာ်လီၤဆူပှၤကူၣ်လဲၤမၤကၤတၢ်တဖၣ်အတၢ်လံၣ်တၢ်လီအပူၤန့ၣ်လီၤ. ပှၤအ့ၣ်ဒံယါဖိတဖၣ်လၢဘၣ်တၢ်လံၣ်တၢ်လီအီၤတဖၣ် တၢ်ဟ့ၣ်တၢ်ဆီၣ်သနံးအီၤလၢကမၤတၢ်လၢ online တၢ်လံၣ်တၢ်လီတၢ်မၤတဖၣ်ဒီး တဖိးသဲစးတၢ်ဖံးတၢ်မၤတဖၣ်အပူၤန့ၣ်လီၤ. ကတီၢ်ခဲအံၤတခီ digital ပှၤလံၣ်လီတၢ်တဖၣ် Internet Protocol Detail Record အဖီခိၣ် တၢ်ထံၣ်န့ၢ်ဝဲတၢ်သူၣ်ထီၣ်တဖၣ်လၢကီၢ် Cambodia, ကီၢ် ပယီၤဒီးကီၢ် Vietnam တဖၣ်အပူၤဝံၤ ကျိၣ်စ့လၢလီန့ၢ်ဝဲတဖၣ် က့ၤထုးထီၣ်ဝဲဖဲဒူၣ်ဘဲဒီးကီၢ် Vietnam ATM စဲးတဖၣ်အဂ့ၢ် တၢ်ကစီၣ်ပာ်ဖျါဃာ်ဝဲန့ၣ်လီၤ. ဖဲကီၢ် Cambodia ကီၢ်ပယီၤဒီးကီၢ် Vietnam အပူၤ ပှၤမၤကမၣ် cyber ကွီၢ်မ့ၢ်အ agent တဖၣ်အဂီၢ် မၤလိာ်န့ၢ်ဝဲ India စ့ကၤတဖၣ်ဝံၤ ဆှၢဃာ်စ့ကၤ 48,000 ဆူကီၢ် Cambodia ဒီးကီၢ်ပယီၤအဂ့ၢ် တၢ်ဃုထံၣ်န့ၢ်အီၤဝံၤအလီၢ်ခံ ကီၢ် India ကးတံာ်ကွံာ်စ့ကၤတဖၣ်လံအဂ့ၢ်စံးဝဲန့ၣ်လီၤ. ဖဲအပူၤကွံာ်လါမၢ်ၡးအတီၢ်ပူၤစ့ၢ်ကီး တၢ်ဖီၣ်န့ၢ်ဝဲ M2M စ့ကၤလီၤဆီ 3,000 လၢ တၢ်ကသူအီၤဖဲ online တၢ်လံၣ်တၢ်လီကျိၣ်စ့ တၢ်ဖံးတၢ်မၤတဖၣ်အပူၤန့ၣ်လီၤ. ကီၢ် India ထံလီၢ်ကီၢ်ပူၤ ကိတိာ်ဝဲၤကျိၤ တၢ်ကစီၣ်ဂ့ၢ်ခီၣ်ထံးတဖၣ်တခီ ပှၤလံၣ်လီတၢ်တဖၣ်လံာ်ဝဲ digital အပူၤ ကိးမုၢ်နံၤ စ့ရူပံၤအကကွဲၢ် 60 အဂ့ၢ်ဒီး တနံၤအံၤအဆိကတၢၢ်အလါ 10 တီၢ်ပူၤ လံာ်န့ၢ်ဝဲ စ့ရူပံၤအကဘီ 2,100 ဘျဲၣ်အဂ့ၢ်စံးဝဲန့ၣ်လီၤ. R2K Radio Karen. လၢကီၢ်အံၣ်စရ့လးပူၤ နံၣ်လၢကဟဲ ဖဲတၢ်ကစးထီၣ်သူတၢ်ဘျၢသဲစးအသီကတီၢ် ကမၤတဲာ်တၢ်ဆဲးကျိးဒီးဘီမုၢ်စၢဖှိၣ်ကရၢ တၢ်ကရၢကရိ ဘၣ်ထွဲပှၤပၣ်လဲးစတၢၣ် ဘၣ်ကီဘၣ်ခဲဖိဂ့ၢ်ဝီအဂ့ၢ် အံၣ်စရ့လးထံဂုၤကီၢ်ဂၤဝဲၤကျိၤ ဟ့ၣ်ဒုးသ့ၣ်ညါဝဲ ဘီမုၢ်စၢဖှိၣ်ကရၢလၢဖိသဲစးအပူၤ ဖဲမဟါနံၤ လါနိၣ်ဝ့ဘၢၣ် 4 သီနံၤန့ၣ်လီၤ. ကမၤတဲာ်တၢ်ဆဲးကျိးဒီးဘီမုၢ်စၢဖှိၣ်ကရၢ တၢ်ကရၢကရိဝံၤ ထံကီၢ်ပူၤတၢ်မၤတၢ်ပၢခွဲးယာ်လၢတၢ်ဘျၢသဲစးတြီဃာ်အံၤ အံၣ်စရ့လးဘျီၣ်ဒိၣ်ပာ်ဂၢၢ်ပာ်ကျၢၤဝံၤအလီၢ်ခံ အခဲအံၤလၢအလီၢ်ခံကတၢၢ် ဟ့ၣ်ဒုးသ့ၣ်ညါဝဲလၢဖိသဲစးအပူၤန့ၣ်လီၤ. UNRWA တၢ်ဖံးတၢ်မၤတဖၣ်အပူၤ Hamas တဖၣ်နုာ်လီၤတိဖျိအိၣ်ဝဲအဂ့ၢ် ပာ်ဖျါထီၣ်ဝဲလၢတၢ်အုၣ်ကီၤတဖၣ်ဘၣ်ဆၣ် ဘီမုၢ်စၢဖှိၣ်ကရၢမၤဘၣ်တၢ်တအိၣ်ဘၣ်အဂ့ၢ် ဘၣ်ထွဲဘီမုၢ်စၢဖှိၣ်ကရၢအံၣ်စရ့လးမီၢ်သီ Danny Danon တဲဃာ်ဝဲလၢတၢ်ဘိးဘၣ်ရၤလီၤအပူၤန့ၣ်လီၤ. ဘၣ်ထွဲတၢ်ပာ်အၢပာ်သီအံၤ အံၣ်စရ့လးတကပၤ တၢ်အုၣ်ကီၤတဖၣ်ပာ်ထီၣ်န့ၢ်ဝဲဒၣ်ထဲ 11 က့ၢ်ဝံၤ တၢ်ဃ့ထီၣ်လၢတၢ်ကဒုးနဲၣ်ဘၣ်တၢ်အုၣ်ကီၤလၢအဂၢၢ်အကျၢၤတဖၣ်ဘၣ်ဆၣ် အံၣ်စရ့လးတကပၤခီၣ်ဆၢက့ၤဝဲတအိၣ်ဘၣ်အဂ့ၢ် UNRWA ပှၤဘၣ်မူဘၣ်ဒါ Philippe Lazzarini တဲဝဲန့ၣ်လီၤ. လၢတၢ်ဒုးဆဲးက့ၤ Hamas လၢကၤစၢ်ဟီၣ်ကဝီၤအပူၤ တၢ်ဆီၣ်ထွဲမၤစၢၤတဖၣ် UNRWA မၤစၢၤန့ၢ်ဝဲလီၤ. အံၣ်စရ့လးဒုးယၤတၢ်ရဲၣ်တၢ်ကျဲၤအဃိ ကၤစၢ်ဟီၣ်ကဝီၤလၢ ပှၤနီၣ်ဂံၢ်အိၣ်ခံဖီသၢကကွဲၢ်အံၤအပူၤ ပှၤ 90 မျးကယၤဃၣ်ဃၣ် ဘၣ်ပာ်တ့ၢ်ကွံာ်တၢ်အိၣ်ဆိးလီၢ်ကျဲန့ၣ်လီၤ. R2K